စံးဘျုးဘၣ်ဒီပုၢ်ဒီဝဲၢ် မိၢ်ပၢ်သရၣ်သမါ သူၣ်က့သးပှၢ် ပုၢ်ဖိဝဲၢ်ဖိလၢကွၢ် ပတၢ်ဟ့ၣ်ခီဟ့ၣ်နီၤ ပတၢ်ထံၣ်ပတၢ်ဆိကမိၣ်သ့ၣ်တဖၣ်, ဒီးလၢဟ့ၣ်ဂံၢ်ဘါကွၢ်သ့ၣ်တဖၣ်, ကွၢ်မ့ၢ်ဂ့ၤတကွၢ်မ့ၢ်ဂ့ၤ ပဆၢဂ့ၤဆၢဝါဘၣ် ပပှၤကလုာ်ကိးဂၤဒဲး လၢကပှဲၤဒီးနီၢ်ခိဂံၢ်ဘါန့ၣ် မ့ၢ်ပတၢ်ဆၢမုၢ်လၢ်, မ့ၢ်ပတၢ်ဆၢဂ့ၤဆၢဝါဘၣ်ပပှၤကလုာ်ကညီဖိန့ၣ်လီၤ. ဒီးတနံၤညါအံၤန့ၣ် တချုးလၢ တံသုးက့ယဲၢ်ဟ့ၣ်ခီဟ့ၣ်နီၤအတၢ်ထံၣ်တၢ်ကွၢ်တၢ်ကနၣ်ဒံးဘၣ်ဒီး ယသးအိၣ်တဲပှၤသးပှၢ်မၤဝဲထးဝဲတယုၢ်ဒဲးဒၣ် ပှၤထးခိၣ်ဆၢဒံးကွဲကၠီ, ပှၤသးခးဒံးညၣ်ပီၢ်ကၠီ, ပှၤထးခိၣ်ဆၢဒံးတကွံ, ပှၤသးခးဒံးညၣ်တဒံ, အဝဲန့ၣ် တယုၢ်ခံယုၢ်, ဒီးပှၤသးပှၢ်တဲ ပှၤကလုာ်ဆှါဘှါဆှါဘှါ, ပကစၢ်ဆှါဒံးခ့ဖါ, ပကစၢ်ဘူးဘူးကဲကဲ, ပကစၢ်ဆှါဒံးလံာ်လဲၢ်. အဃိသတးန့ၣ်ဒီး တနံၤညါအံၤန့ၣ် တံသုးက့ယဲၢ်အဲၣ်ဒိးတဲ ပမ့ၢ်တဲလီၤတၢ်န့ၣ်ဒီး ပကွၢ်တၢ် ပကနၣ်တၢ် ဒီးပမ့ၢ်တဲလီၤတၢ် ပဒီပုၢ်ဒီဝဲၢ်အိၣ်ဝဲတနီၤလၢ comment ပှၤ ဒီးဆိၣ်တၢ်ထွံတၢ် ဒိတၢ်လၢထွံၣ်လၢထီၣ် နာ်က့ဒီးတလိၣ်ဘၣ်. နဖှံဒ်လဲၣ် ဒီးနကကူး, နဂာ်ဖှိၣ်ဒ်လဲၣ် နကန့ၢ်ဘၣ်လီၤ. ဒီးတၢ်လၢဝဲပတဲအီၤခဲအံၤန့ၣ် တၢ်လၢပအဲၣ်ဒိးတဲတၢ်တၢတခါ, ပတဲအီၤခဲအံၤန့ၣ် ပတလိၣ်ဘၣ်လၢပပှၤကလုာ်အံၤ မ့ၢ်ကလုာ်ဖးဒိၣ်, ဒီးသုတကဲထီၣ်ပှၤဆွံၣ်ပိာ်ဆွံၣ်မီၤ သုတကဲထီၣ်ပှၤကုၢ်ပှၤဃၣ်တဂ့ၤ. ပှၤသးပှၢ်တဲမၤဒံကုၢ်အီၣ်ဒံကစၢ်, မၤသုတသုးအီၣ်သုတပျံၤ. အဃိသတးန့ၣ်ဒီး တနံၤညါအံၤန့ၣ် ယအဲၣ်ဒိးတဲလၢတၢ်ကတိၤသ့ၣ်တဖၣ်အခိၣ်တီ, အဝဲန့ၣ်မ့ၢ်ဝဲဒၣ်တၢ်အတၢတဘီအခိၣ်တီ. ပထံၣ်ဘၣ်လၢမုၢ်မဆါတနံၤအံၤ ပှၤသးပှၢ်ကတိၤဝဲဒၣ်တၢ်ကတိၤခံဖျၢၣ်ဖျၢၣ်, စီၤပဒဲဖိကူၣ်တၢ်သ့, ဘိၣ်ဘၢတခွဲဆၣ်လၢမ့ၢ်. အဃိသတးန့ၣ်ဒီး ပထံၣ်ဘၣ်လၢပဒုၣ်ပဒါခဲအံၤန့ၣ် ဂဲၤပှၤန့ၢ်ဝဲ 76 နံၣ်, ဒီးထံၣ်ဝဲလၢပသးဝံၤလီၤဒိ တၢ်တကူတလၢဒီးပှၤ, ဒီးကူၣ်န့ၢ်လွဲန့ၢ်ပှၤလၢကျဲအါဘိ. အဃိသတးန့ၣ်ဒီး ပှၤသးပှၢ်မၤမၤဝဲဒၣ်ထးအိၣ်တဖျၢၣ်, ကီၢ်လၤခူၣ်ကျဲဘှဲၣ်လီၤစ့ ကီၢ်ကမုာ်ဆိကမိၣ်တဂ့ၤ. ဒီးဘၣ်မနုၤလဲၣ် ပဒုၣ်ပဒါမၤပှၤခဲအံၤန့ၣ်ဒီး သ့ၣ်ညါဝဲလၢပသးဝံၤလီၤဒိ တၢ်တလၢတပှဲၤဒီးပှၤကူၣ်ပှၤလၢကျဲအါဘိ, ဒီးပဒုၣ်ဒါန့ၣ်မၤပှၤလၢကျဲအါဘိဘၣ်ဆၣ်နာ်က့ဒီး ပတလီၤမၢ်ဘၣ် ဒီးပတဟါမၢ်ဘၣ်. ပမ့ၢ်ပှၤကညီအံၤဒီးပအိၣ်ဒံးဒၣ်ပှၤကညီလီၤ. ဒီးပကတိၤဒၣ်ပကစၢ်ကျိာ်ဒၣ်ဝဲ, ဒီးပသူဒၣ်ပကစၢ်တၢ်ဆဲးတၢ်လၤဒံးလီၤ. ဘၣ်ဆၣ်နာ်က့န့ၣ် တၢ်လၢယအဲၣ်ဒိးတဲန့ၣ်ဒီး ပပှၤကလုာ်ကလီၤမၢ် ဒီးပပှၤကလုာ်ကလီၤမုၢ်ပြံပြါဒီး သုတအိၣ်ဖျါလၢဟီၣ်ခိၣ်ဒီဖျၢၣ်, ဟီၣ်ခိၣ်ဒီဖျၢၣ်သုတသ့ၣ်ညါလၢပမ့ၢ်ပှၤတကလုာ်တဂ့ၤအဂီၢ်န့ၣ်ဒီး တၢ်လၢကမၤလီၤမၢ်ပှၤန့ၣ်ဒီး ပဝဲကညီဖိကဒဲဒဲကမၤလီၤမၢ်လိာ်သးလီၤ. ဘၣ်ဆၣ်နာ်က့ဒီး ပထံၣ်ဘၣ်တၢ်အိၣ်သးမၤသးမုၢ်မဆါတနံၤအံၤန့ၣ်ဒီး ပထံၣ်ဘၣ်ပဒီပုၢ်ဒီဝဲၢ်တနီၤ လၢထံလီၢ်ကီၢ်ပူၤကတိၤတၢ်ဒီးပှၤလီၤ. ဒ်အပူၤကွံာ်ပတဲလီၤ, တသ့ၣ်ညါတၢ်နီတမံၤဘၣ်, လဲၤလၢခုဟဲက့ၤလၢဟံၣ်, ပှၤတဲအီၤလဲၤဒီးလဲၤ, ပှၤတဲဟဲက့ၤဟဲက့ၤ, ဒီးပုၢ်လီၤဃံၤလၢဟံၣ်ခံလီၤဒီးဝဲၢ်တသ့ၣ်ညါ, ဝဲၢ်လီၤဃံၤလၢဟံၣ်ခံလီၤဒီးပုၢ်တသ့ၣ်ညါ, ပုၢ်လီၤဃံၤလၢဟံၣ်ဆၢခိၣ်ဒီးဝဲၢ်တသ့ၣ်ညါဘၣ်. ခီဖျိဒ်လဲၣ်, ဒုၣ်ဒါသ့ၣ်ညါဝဲကျဲဝဲန့ၣ်, ဒီးပမိၢ်ပပၢ်တနီၤ ဒီးသ့ၣ်ညါဝဲကျဲဝဲန့ၣ်, မ့ၢ်ဘၣ်ဆီၣ်ဘံၣ်ဆီၣ်ဘၢအထံဖိကီၢ်ဖိဒၣ်လဲာ်မ့ၢ်ဂ့ၤ, မ့ၢ်ဘၣ်ဆီၣ်ဘံၣ်ဆီၣ်ဘၢအထံ သုးမုၢ်သံၣ်ဘိဒၣ်လဲာ်မ့ၢ်ဂ့ၤန့ၣ်, မၤဝဲဘၢမၤဝဲသ့အဃိသတးန့ၣ်ဒီး ပထံၣ်ဘၣ်လၢ ပထံဖိကီၢ်ဖိတနီၤန့ၣ်ဒီး ပတဲအီၤလၢအဆၢကတီၢ်ဘၣ် လၢသုလီၢ်ကီတၢ်ခွဲးတၢ်ယာ် ဒီးသုလီၢ်ကီတၢ်သဘျ့န့ၣ်ဒီး သုကမၤမတၤမၤန့ၢ်သုလဲၣ်. ဒီးသုဟ့ၣ်လီၤလၢသုဖိမုၣ် သုဟ့ၣ်လီၤလၢသုဖိခွါလံ. ဒီးသုဖိမုၣ်ဖိခွါန့ၣ်ဒီး ဟဲက့ၤကတိၤစၢၤသုဒ်လဲၣ်, တဲစၢၤသုဒ်လဲၣ်, ဒီးအတၢ်ပညိၣ်တၢ်ကွၢ်စိလဲၤတုၤလံပလဲၣ်. ဒ်အပူၤကွံာ်ပဟ့ၣ်တၢ်ဒိလၢခုတလီၢ်, ပဖဲးအီၤတနွံန့ၣ်ဒီး ပတၢ်လဲၤကီနီလံလဲၣ်, ဒီးပကဘၣ်တဲအဂ့ၢ်အကျိၤကဘၣ်ဘၣ်ဝဲ ဆၢကတီၢ်, ဘၣ်ဆၣ်နာ်က့ဒီးဆၢကတီၢ်ခဲအံၤန့ၣ်ဒီး ကၠီပဒဲဖိကူၣ်တၢ်သ့ ဘိၣ်ဘၢတခွဲဆၣ်လၢမ့ၢ်အဃိသတးန့ၣ် ပဒုၣ်ပဒါန့ၣ်ကူၣ်ပှၤ လၢကျဲအဘိဘိ, ဒီးဆၢကတီၢ်ခဲအံၤသူက့ၤဝဲပပှၤကလုာ်, မ့ၢ်တၢ်ဘၣ်ယိၣ်, ဒီးကူၣ်ပပှၤကလုာ်, ဃါဃုာ်တၢ်အီၣ်ဒီးမဲာ်, ဃါဃုာ်တၢ်အီၣ်ဒီးတၢ်စူၢ်တၢ်ပျၢ်, ဃါဃုာ်တၢ်အီၣ်ဒီးတၢ်မူသံမူဘှီး, ဃါဃုာ်တၢ်အီၣ်ဒီး သးကလၤ အၢသီသ့ၣ်တဖၣ်, ဒီးပပှၤန့ၣ်အီၣ်ဝဲအမဲာ်ခံနီၤ. အဃိသတးန့ၣ်ဒီး ဖိကီၢ်တသ့ၣ်ညါ, လံာ်ကီၢ်တသ့ၣ်ညါ ဒ်ပှၤသးပှၢ်တဲ, ဒီးပနၢ်လၢထံလီၤဆူ ဖိကီၢ်လံာ်ကီၢ်တနၢ်ဟူ. အဃိသတးန့ၣ်ဒီး ယအဲၣ်ဒိးတဲ တၢ်ဟုးပှၤလၢပှၢ်ခဲအံၤန့ၣ် ပကဘၣ်ကွၢ်အီၤလီၤတံၢ်လီၤဆဲးလီၤ. ပမ့ၢ်တကွၢ်အီၤလီၤတံၢ်လီၤဆဲးန့ၣ်ဒီး ပဆိကမိၣ်လၢပအီၣ်ဂ့ၤအီၣ်ဝါလီၤ. ပကထံၣ်ဘၣ်ပမိၢ်ပပၢ်လၢပျၢၤလီၤလီၤထိၣ်ပြ့ ထိတလဲ ဘှဲၣ်လီၤဘု ထိၣ်ပြ့ဟဲအီၣ် အီၣ်အီၣ် လဲၤဆီလီၤဘၢ တမၤအီၤအထံၣ်ဘၣ်, ဒီးလဲၤအီၣ်ဟဲက့ၤ လဲၤအီၣ်ဟဲက့ၤ, တုၤအလီၤမီလီၤဒဲလီၤဒီး ပလဲၤဆီလီၤဘၢအထံၣ်ဃဲ လဲၤနုာ်ဘျီဟဲက့ၤထီၣ်တသ့လၢၤ. ဒ်န့ၣ်အသိး ပှၤသးပှၢ်တဲ ဖိသၣ်အီၣ်ဘၣ်တၢ်လၢအဟီၣ်, ပှၤသးပှၢ်အီၣ်ဘၣ်တၢ်လၢအတၢ်ကူၣ်, ပဒုၣ်ပဒါခဲအံၤ ကူၣ်ပှၤဃၣ်ပှၤလၢကျဲအဘိဘိ, ဒီးဆၢကတီၢ်ခဲအံၤန့ၣ်ဒီး ဒ်အပူၤကွံာ်ပတဲလံ တၢ်ကတိၤသ့ၣ်တဖၣ်န့ၣ် နမ့ၢ်ကနၣ်က့ၤပတဲန့ၣ် ပနာ်က့ၤအဘျီတဘၣ်ဒၣ်လဲာ်ဘၣ်. ပပှၤကလုာ်အိၣ်လၢထံဂၤကီၢ်ဂၤ, ဒုၣ်ဒါ ဆှၢအဖိမုၣ်ဖိခွါလၢထံဂၤကီၢ်ဂၤ, သွ့န့ၢ်ဝဲသဘီသယါလၢပဝဲပမ့ၢ်တမျိးတမျာ်, ပမ့ၢ်ပှၤတဖုလၢ ပူထီၣ်လီထီၣ်တၢ်, ဒီးပတ ကြၢးကိၣ်လၢပအိၣ်လၢထံကီၢ်တဘ့ၣ်လၢပအိၣ်လၢအပူၤဘၣ်, ဒီးကူၣ်ပှၤဃၣ်ပှၤလၢကျဲအဘိဘိ, မၤလိန့ၢ်တၢ်လံၣ်တၢ်လီ, မၤလိန့ၢ်တၢ်ကူၣ်ဘၣ်ကူၣ်သ့လၢကျဲအါဘိ, ကူၣ်ဘၣ်ကူၣ်လံၣ်ကူၣ်လီန့ၣ် မၤန့ၢ်ဝဲခဲလၢာ်. ဝံၤအလီၢ်ခံပှၤတကလုာ်န့ၣ် ဘၣ်ကူၣ်အီၤဒ်လဲၣ်, ဘၣ်လီအီၤဒ်လဲၣ်, ဒီးကဝၤနုာ်လၢပထၢၣ်ပကဘၣ်မၤဒ်လဲၣ်, ဒီးမၤပှၤအနံၣ် 60 ဒီးပတလီၤမၢ်ဘၣ်. ဒီးဒ်န့ၣ်အသိး အဆၢကတီၢ်တုၤဃီၤလၢပပှၤကလုာ်ရၤလီၤသးလၢထံဂၤကီၢ်ဂၤန့ၣ် ဒုၣ်ဒါသ့ၣ်ညါလံ. ပှၤသ့ၣ်တဖၣ်အံၤ ကမၤလိန့ၢ်တၢ်ကူၣ်ဘၣ်ကူၣ်သ့, ဒီးကမၤလိန့ၢ်တၢ်သးဆး, ကမၤလိန့ၢ်ပှၤခွဲးပှၤယာ်, ကမၤလိန့ၢ်တၢ်ပၢတၢ်ပြး, ကသ့ထီၣ်တၢ်စံၣ်ညီၣ်ပီတ့, ဒီးယဘီအပျ့ၤတကးလၢၤဘၣ်. ပှၤသ့ၣ်တဖၣ်အံၤ မ့ၢ်ဟဲက့ၤမၤသကိးက့ၤတၢ်န့ၣ်လီၤ. ဒီးဒ်သိးမၤသကိးတၢ်သုတသ့န့ၣ်ဒီး ဒုၣ်ဒါနုာ်လီၤလၢပပှၤကလုာ်လၢအိၣ်တ့ၢ်လၢထံလီၢ်ကီၢ်ပူၤသ့ၣ်တဖၣ်အကျါ, မ့မ့ၢ်ထံဖိကီၢ်ဖိန့ၣ် ပာ်ဝဲဒၣ်လၢတၢ်နီတမံၤဘၣ်. ဒီးပှၤဆီတဘ့ၣ်ပဒုအမိၢ်ပှၢ်မ့ၢ်နုာ်လီၤန့ၣ် အဖိသ့ၣ်တဖၣ်န့ၣ် ကိးဖဲလဲၣ်ကိးကိးန့ၣ်ဒီး အမိၢ်ပှၢ်မ့ၢ်ကိးကြီကြီန့ၣ် ဖိန့ၣ်ကက့ၤဒၣ်တၢ်လၢသုးပူၤလီၤန့ၣ် ဒုၣ်ဒါန့ၣ်သ့ၣ်ညါဃာ်ဝဲ. ဒီးဖဲန့ၣ်ဒီး တၢ်လၢဒုၣ်ဒါန့ၣ် အပူၤကွံာ်ပတဲလၢသးဟ့ကတၢၢ် ပပှၤကလုာ်လၢအသ့ထီၣ်ဘၣ်ထီၣ် ဖျိးလၢပှၤထံပှၤကီၢ်သ့ၣ်တဖၣ်လၢအကဖျိးစိန့ၣ်ဒီး လၢခံကတၢၢ်န့ၣ် မၤက့ၤဝဲတန့ၢ်ဘီက့ၤအပျ့ၤတကးလၢၤဘၣ်အဃိန့ၣ်ဒီး မၤတံာ်ဃာ်ဝဲဒၣ်ပမိၢ်ပပၢ်တနီၤလၢမုၢ်မဆါတနံၤအံၤ, ဒီးအံၤထံချၢကီၢ်ချၢ ထံဂၤကီၢ်ဂၤဖိမုၣ်ဖိခွါသ့ၣ်တဖၣ် ပမ့ၢ်ပှၤတကလုာ်ဃီ သုးတသုးဃီ ညၣ်ဃီ ပတူၢ်ဘၣ်ကီၢ်ဘၣ်တၢ်တမံၤဃီ, ဒီးထံဖိကီၢ်ဖိတနီၤလၢမဲာ်ကၠီၤသးအီၤမၤလိဘၣ် ထံဂ့ၢ်ကီၢ်ဝီ, သ့ၣ်ညါထံဂၤကီၢ်ဂၤတၢ်ပၢတၢ်ပြး သ့ၣ်ညါ တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်ဒီး တဲလဲၤကူၣ်ကီးလဲၤကူၣ် ခိၣ်နၢ်တနာ်လၢၤဘၣ်, မိၢ်ပၢ်တနီၤတနာ်လၢၤဘၣ်, ဒီး တနာ်လၢအပျ့ၤတီၢ်အပှၤကလုာ်သ့ၣ်တဖၣ်လၢ တယါတဝံၤဘၣ်, တပာ်ဝဲလၢပှၤတဖုလၢအကဲထီၣ်အတၢ်ဂံၢ်တၢ်ဘါလၢၤဘၣ်, တပာ်ပနီၣ်လၢထံဖိကီၢ်ဖိလၢၤဘၣ်, ဒီးထံၣ်ဒိၣ်လီၤထဲအသး ဒီးထံၣ်ဒိၣ်လီၤထဲအနီၢ်ကစၢ်တၢ်သ့တၢ်ဘၣ်, ဒီးလၢဒ်န့ၣ်အဃိဒီး ပမ့ၢ်က့ၤကွၢ်လၢမုၢ်မဆါတနံၤအံၤ ပကထံၣ်ဘၣ် ပသုးမုၢ်သံၣ်ဘိသ့ၣ်တဖၣ်အံၤ ဒုးတၢ်ယၤတၢ်သံလံထဲလဲၣ်, ဒီးထံဖိကီၢ်ဖိ သံတိာ်ပလွံၢ်မုၢ်မဲပူၤဃဲလံထဲလဲၣ်, ဘၣ်ဖှီၣ်ဘၣ်ယာ်လံထဲလဲၣ်, ဒီးနမ့ၢ်ကနၣ်က့ၤလၢနၤကွၢ်က့ၤလၢမဲာ်န့ၣ် အလီၤဂာ်ဒ်လၢ ဖျါသးဒ်သိးလၢ ကမၤစှၤလီၤကွံာ် အထံဖိကီၢ်ဖိအနီၣ်ဂံၢ်, ကမၤစှၤလီၤကွံာ် အသုးဖိသံၣ်ဖိအနီၣ်ဂံၢ်ဒီး လၢခံကတၢၢ်ဒီး ဘၣ်သးအိၣ်က့ၤဝဲတဂၤဒီးဘၣ်သးအီၣ်က့ၤတၢ်တဂၤလီၤ. အဃိသတးန့ၣ်ဒီး ပမ့ၢ်မၤဒ်အံၤန့ၣ်ဒီး ပပှၤကလုာ်အံၤ ကလီၤမၢ်သပှၢ်တၢၢ်လီၤ. ဘၣ်မနုၤအဃိပတဲကလီၤမၢ်သပှၢ်တၢၢ်လဲၣ်. အအံၤပသုးမုၢ်သံၣ်ဘိလၢဒုးတၢ်သ့ၣ်တဖၣ်န့ၣ်ဒီး ပှၤတဲအီၤလဲၤဒီးလဲၤ, ပှၤကဲဒီးဟဲက့ၤဟဲက့ၤလီၤ. ဒီးတနီၤကျါသံလံ မၤလံ တူၢ်လံ သးဝံၤလီၤဒိလံ ဘၣ်တၢ်ကီတၢ်ခဲအါမံၤလံ. နသုကွၢ်အီၤ တၢ်ပၢတၢ်ပြးအဂ့ၢ်ဒ်လဲၣ် တသ့ၣ်ညါဝဲဘၣ်. အပတီၢ်လဲၤတုၤလဲၣ်, ဒီးသုးဖိသံၣ်ဖိတနီၤ, ပခိၣ်ပနၢ်တနီၤ, ဒီးစံးဒၣ်ဝဲလၢ သုအိၣ်လၢအဟဲသုကွၢ်မ့ၢ်ကြၢးတဲဒီးတဲတခီ, ပဝဲဒ်ပှၤတဲပှၤလၢလဲၤလဲၤလဲၤ ပှၤတဲပှၤလၢဟဲက့ၤဟဲက့ၤလီၤ. နာ်က့ပဒွးတၢ်ခိၣ်တၢ်မဲာ်တဘၣ်နီတမံၤဘၣ်. ဒီးတဘျီဘျီန့ၣ်ဒီး ဘၣ်အိၣ်ဖးဒီးဟံၣ်ဖိဃီဖိ ဟံၣ်ဖိဃီဖိ တကဲတကီဒၣ်လဲာ် ဟဲက့ၤတသ့ဘၣ်. ဒ်န့ၣ်အသိးလီၤ. ပမ့ၢ်က့ၤကွၢ်က့ၤခဲအံၤ ပပှၤကလုာ်အတၢ်ဖံးတၢ်မၤအံၤ ထံဖိကီၢ်ဖိတနီၤတဲတ့ၢ်ဝဲ ပသံပလိာ်ဒီးခံဝီပန့ၢ်ဘၣ် ပထံပကီၢ်ဒုတညီဘျီလဲၣ်. ပခိၣ်ပနၢ်အံၤ တနီၤကျါ ပထံၣ်ဘၣ်လၢတၢ်ကီတၢ်ခဲဖးဒိၣ် အဖိမုၣ်ဖိခွါသ့ၣ်တဖၣ်လဲၤဘျ့ဘျ့ဆှီဆှီ အီၣ်ဘၣ်ဂ့ၤအီၣ်ဘၣ်ဝါ, ပဝဲပကဘၣ်လဲၤ ထဲပှၤတဲပှၤတပူၤတၢ်ကီတၢ်ခဲတပူၤတၢ်ဘၣ်ယိၣ်ဘၣ်ဘီ, နဘၣ်ခီလၢပှၤဖိမုၣ်ဖိခွါလဲၤဟဲက့ၤကၠီၣ်, ဒီးဆါဃီၤဝဲအပှ့ၤဃုနၤလီၤ. နတဟံးဒီးနအီၣ်တအိၣ်. အဃိသတးန့ၣ်ဒီး ကျဲဝဲန့ၣ်ဒီး ပမ့ၢ်က့ၤကွၢ်လၢထံဖိကီၢ်ဖိတနီၤအတၢ်လဲၤခီဖျိအတၢ်တဲဘၣ် ပဝဲသ့ၣ်တဖၣ်ဒီး မ့ၢ်တၢ်လီၤသးအုးဒိၣ်မးလၢပပှၤကလုာ်ခါဆူညါအဂီၢ်လီၤ. ကျဲတဘိအံၤန့ၣ်ဒီး အဂ့ၤကတၢၢ်လၢပပှၤကလုာ်ကညီဖိအဂီၢ်ခဲအံၤန့ၣ်ဒီး မ့ၢ်ပကဆိကမိၣ်အီၤဒ်လဲၣ်. ပဝဲထံဖိကီၢ်ဖိမ့ၢ်ဂ့ၤ, ပဝဲသုးမုၢ်သံၣ်ဘိမ့ၢ်ဂ့ၤ, ပကမံခ့ဆံးယံာ်လဲၣ်, ဒီးပကအိၣ်ကိးဃာ်ဆံးယံာ်လဲၣ်, ဒီးပကဒီနုာ်ဒီနၢ်ဆံးယံာ်လဲၣ်, ဒီးပကအုးအါကတၢၢ်ပျ့ၤဆံးယံာ်လဲၣ်, ဆၢကတီၢ်ဘၣ်လံ. ဃဲးနီၣ်ဘှဲၣ်ကဘၣ်ယူၤထီၣ်က့ၤဆူမူဒီးလီၤလၢစီၤပၤအဝ့ၢ်ကလူး, ဃဲးကနဲက့ၤတၢ်လၢခံဒီးကမ့ၢ်ဝဲဃဲးနီၣ်ဘှဲၣ်, ဘီနုာ်က့ၤတၢ်လၢခံဒီးဘီထးလိၤလီၤ. ဃဲးနီၣ်ဘှဲၣ်ဘီထးလိၤစံးတၢ်န့ၣ်ဒီး တမ့ၢ်ထဲလၢ ပတသ့လံာ်သ့လဲၢ်မးဒီးပကိးပှၤလၢဃဲးနီၣ်ဘှဲၣ်ဘီထးလိၤမ့ၢ်ဘၣ်. အဆၢကတီၢ်ဘၣ်လၢပျ့ၤကဘၣ်လီၤဆှၣ်ထီၣ်လံ, ဒီးအဆၢကတီၢ်ဘၣ်လၢဘၣ်အိးထီၣ်မဲာ်ဆဲးထီၣ်နၢ်, ဒီးပဲာ်ဖးနီၤဖးတၢ်လံ. ပှၤမူအ့ၣ်သု, သုမ့ၢ်အ့ၣ်, ပှၤမူဆံၣ်သု, သုမ့ၢ်ဆံၣ်ဒီး မုၢ်တနံၤသုလီၤမၢ်ဝဲ သပှၢ်ကတၢၢ်န့ၣ် ပသမၢအလီၢ်တအိၣ်ဘၣ်. အဃိသတးန့ၣ်ဒီး ယအဲၣ်ဒိးတဲလီၤဆီဒၣ်တၢ်ထံဖိကီၢ်ဖိခဲလၢာ်သ့ၣ်သုဧၢ, ဆၢကတီၢ်ဘၣ်အံၤသပှၢ်ကတၢၢ်လံ. အအံၤပမ့ၢ်က့ၤကွၢ်က့ၤတၢ်အိၣ်သးခဲအံၤ, ပဒီပုၢ်ဒီဝဲၢ်တနီၤ, ပခိၣ်ပနၢ်တနီၤ, ပသရၣ်သမါတနီၤ, လၢအိၣ်လၢထံလီၢ်ကီၢ်ပူၤ, မ့ၢ်ဟူထီၣ်တဲပှၤထံချၢကီၢ်ချၢ မီၢ်တၢ်ထံချၢကီၢ်ချၢ တကျၢၤသံဘၣ် မ့ၢ်တကျီဘၣ်န့ၣ်ဟဲက့ၤ, ဒီးတၢ်ဒုးတၢ်ယၤခဲအံၤ ပမ့ၢ်က့ၤကွၢ် ပပှၤကလုာ်လၢထံချၢကီၢ်ချၢတနီၤ အါတက့ၢ်ပမ့ၢ်တဲန့ၣ်ဒီး တုၤဒၣ်လဲာ်လၢတၢ်အိၣ်ဖှိၣ်တဖုဘၣ်တဖု ပှၤနီၢ်တဂၤဘၣ်တဂၤ ဟံၣ်ဖိဃီဖိတဒူၣ်ဘၣ်တဒူၣ် လၢသုးမုၢ်သံၣ်ဘိအတၢ်ဖံးတၢ်မၤပူၤ ဟ့ၣ်ဂံၢ်ဟ့ၣ်ဘါဆီၣ်ထွဲမၤစၢၤ တသ့ဖဲအသ့တန့ၢ်ဖဲအန့ၢ် ပာ်ဖှိၣ်ထီၣ်သးမၤဝဲအဂ့ၤကတၢၢ်. တၢ်လၢအမၤဝဲခဲလၢာ်န့ၣ် အတလိၣ်ဘၣ်ကွံာ်ဝဲလၢသုကဟ့ၣ်အီၤအဘူးအလဲ, တလိၣ်ဘၣ်ကွံာ်ဝဲလၢသုကမၤပှဲၤန့ၢ်က့ၤ ကဆါလီၤအစ့အ့ၣ်စ့ဖိဒီး ကဒိၣ်ထီၣ်ထီထီၣ်အဂီၢ်ဘၣ်. မ့မ့ၢ်တခီ တၢ်လၢအမၤဝဲခဲလၢာ် ဆၢထံၣ်ဘၣ်အထံသဘျ့အကီၢ်သဘျ့, ဆၢထံၣ်ဘၣ်အထံကီၢ်, ဆၢထံၣ်ဘၣ်အခိၣ်အနၢ်, ဆၢထံၣ်ဘၣ်အပှၤ, ဆၢအိၣ်ဘၣ်လၢအပှၤကလုာ်အတၢ်ကဟုကယာ်ဖီလာ်, ဒီးဆၢကိးမိၢ်ဆၢကိးပၢ်လီၤ. ဘၣ်ဆၣ်ပမ့ၢ်က့ၤကွၢ်လၢ တၢ်အိၣ်သးမၤသးလၢမုၢ်မဆါတနံၤန့ၣ်ဒီး ပှၤသးပှၢ်ကတိၤဒိဝဲထါအိၣ်ဖိတဖျၢၣ်လၢ တသ့သီၣ်ထံနသီၣ်ထံ, ထံလီၤဖျီၣ်နစုနခံ. ပမ့ၢ်က့ၤကွၢ်ဆၢကတီၢ်ခဲအံၤ မိၢ်ပၢ်တနီၤ ထံဖိကီၢ်ဖိတနီၤန့ၣ်ဒီး အတၢ်အိၣ်ဖျါထီၣ်မ့ၢ်ဂ့ၤ, အတၢ် သီၣ်ထီၣ်သဲထီၣ်မ့ၢ်ဂ့ၤ, တကဲထီၣ်တၢ်ဂံၢ်တၢ်ဘါလၢပှၤလၢအဟ့ၣ်ဂံၢ်ဘါအီၤသ့ၣ်တဖၣ်ဘၣ်အပျ့ၤ, ကဲထီၣ်က့ၤတၢ်သူၣ်လီၤဘှံးသးလီၤတီၤလၢပှၤဟ့ၣ်ဂံၢ်ဘါတဖၣ်လီၤ. ဘၣ်ဆၣ်ပှၤလၢကမၤတဲာ်ဝဲဒၣ် တၢ်ဆၢလၢ ထံဂၤကီၢ်ဂၤဃုာ်ဒီးထံလီၢ်ကီၢ်ပူၤန့ၣ် မ့ၢ်ဒၣ်သုးမီၤစိရိၤအတၢ်ကူၣ်တရံးဝဲလီၤ. ဒီးလၢအတၢ်ကူၣ်တရံးဖီခိၣ်အံၤ ပထံၣ်ဘၣ်လၢထံဖိကီၢ်ဖိတနီၤ ပခိၣ်ပနၢ်တနီၤန့ၣ် ကမၤလၢပှဲၤဒုၣ်ဒါအတၢ် မုၢ်လၢ်ကွၢ်စိဒီးကမၤတဲာ်လိာ်က့ၤအဆၢလၢထံဂၤကီၢ်ဂၤဒီး မုၢ်တနံၤန့ၣ်ဒီး တုၤမ့ၢ်သုမ့ၢ်လီၤဖးဒီးသုဒီပုၢ်ဒီဝဲၢ်လၢအအိၣ်လၢတၢ်ချၢသ့ၣ်တဖၣ်န့ၣ်ဒီး သုဝဲသုဘၣ်တၢ်ထၢနုာ်သုလၢဃိာ်ပူၤ, ဒီးသုဒီပုၢ်ဒီဝဲၢ်အိၣ်လၢတၢ်ချၢဆၢလၢသုတိာ်ဖျဲးထီၣ်ဒီး ဂဲၤလိာ်ဝဲဒီးပကတိၤအီၤလီၤ. တမ့ၢ်လၢ ပကတိၤအီၤခဲအံၤန့ၣ် တမ့ၢ်လၢ ပတဲလၢသုတကျိးသုတကျး ဒ်န့ၣ်တမ့ၢ်ဘၣ်. ဆၢကတီၢ်ဘၣ်ဝဲသပှၢ်ကတၢၢ်လၢ ပဝဲပအိၣ်လၢတၢ်ချၢန့ၣ် ဒ်ပှၤသးပှၢ် တဲတ့ၢ်ဝဲတၢ်တဲဖိတဖျၢၣ်, တၢ်ကံၣ်လၢအသူအီၤဝဲၢ်ဧၢ, တၢ်ကံၣ်လၢအဂီၤဝဲၢ်ဧၢ, တၢ်ကအီၣ်နၤအီၤဝဲၢ်ဧၢ, တၢ်ကအီနၤအီၤဝဲၢ်ဧၢ, တၢ်တဲဖိတဖျၢၣ်အိၣ်ဝဲဒ်န့ၣ်လီၤ. ပကိးခဲအံၤန့ၣ် ဒ်သိးပပှၤကလုာ်အံၤ သုတကဲထီၣ်ဘၣ်ကုၢ် သုတကဲထီၣ်ဘၣ်ဃၣ်တဂ့ၤ. ဘၣ်မနုၤလဲၣ် ပမ့ၢ်ပှၤဒီကလုာ် ပသုးမုၢ်သံၣ်ဘိအိၣ် ပခိၣ်ပနၢ်အိၣ်, ဘၣ်မနုၤအဃိလၢ ပဘၣ်နာ်အီၤပဒုၣ်ပဒါတုၤဒၣ်လဲာ်လၢ ပဆိကမိၣ်ဆံးလီၤပသုးမုၢ်သံၣ်ဘိ ပဆိကမိၣ်ဆံးလီၤပထံဖိကီၢ်ဖိလဲၣ်. ဒီးထံဖိကီၢ်ဖိ ဆိကမိၣ်ဆံးလီၤသးတုၤဒၣ်လဲာ်လၢ အိးထီၣ်ကီၢ်ဘၣ်သံ ကျၢၤလီၤဘၣ်သံန့ၣ် အလီၢ်တအိၣ်လၢၤဘၣ်. ပှၤသးပှၢ်ကတိၤဒိဝဲ နဟးဆှဲးတၢ်အ့ၣ် နယီၢ်ဘၣ်တၢ်အ့ၣ်, နဟးဆှဲးတၢ်သံန့ၣ် နထံၣ်ဘၣ်ဒၣ်တၢ်သံလီၤ. မူခိၣ်တပူၤတၢ်အၢၣ် ပှၤကညီတပူၤတၢ်ကမၣ်, မဲာ်တဝါကီၢ်သးတဝါယီၢ်နီတဂၤဘၣ်. တၢ်လၢပတဲခဲအံၤန့ၣ် အဆၢကတီၢ်ဘၣ်လံသပှၢ်ကတၢၢ်, ကၠီၣ်ထီၣ်သုမဲာ်ထံဖိကီၢ်ဖိသုးမုၢ်သံၣ်ဘိသ့ၣ်ဧၢ, တၢ်လၢသုမၤအီၤန့ၣ်ဒီး မ်သုကသ့ၣ်ညါ ဆိအီၤတၢ်ပညိၣ်ဒီးတၢ်ကွၢ်စိန့ၣ်တက့ၢ်. ပဟ့ၣ်တၢ်အဒိညီညီ ခုတလီၢ်, စံာ်ဖိတလီၢ်လၢနကူအီၤ, မ့တမ့ၢ်စံာ်တလီၢ်လၢနတိအီၤ, နတိအီၤသံတလါ, ခံလါသၢလါဒီး နဒီပုၢ်ဒီဝဲၢ်တနီၤ မ့ၢ်ထံၣ်ထီၣ်နၤလၢနဟးထီၣ်လၢတၢ်ချၢ ဟးအိၣ်ဘှံးအသး ဟးဃုအီၣ်ဃီ, ကစံးနၤလၢ နဖျးနစံာ်ဘူးထီၣ်လံဧါ, မ့တမ့ၢ်နဖျးနံၣ်အခီၣ်ဆံးအါလံလဲၣ်, ဒီးနတၢ်အတိကွ့ဘူးကလၢာ်လံဧါ. ဒီးပှၤလၢအမၤတၢ်တံၢ်နီၢ်တဂၤဒီးကစံးဝဲလီၤ. ကအိၣ်ထီၣ်ဒၣ်ခံခီ မ့တမ့ၢ်မ့ၢ်ဘူးကလၢာ်လံ, ဒီးကတဲလီၤ. ပဝဲပတၢ်ပၢၢ်ဆၢ 76 နံၣ်လံ, အအံၤပကဖးထီၣ်, ပကဆၢတဲာ်အီၤလၢအလုၢ်အပှ့ၤလၢဘူးထီၣ်လံဧါ, မ့တမ့ၢ်ဟီဒီး ဆၢကတီၢ်ဖဲလဲၣ်. ပထံၣ်ဘၣ်လၢ ပထံဖိကီၢ်ဖိတနီၤ, ပသုးမုၢ်သံၣ်ဘိတနီၤဒၣ်လဲာ်လၢအမၤဝဲ လဲၤတ့ၢ်ဒုးတ့ၢ်ယၤတ့ၢ် တဲဘၣ်ပှၤလၢ ပသံပဟဲလိာ်ဒီးခံဝီ ပတၢ်ပၢၢ်ဆၢဒ်ညီပျၢ်လဲၣ်. ပမ့ၢ်မနၢ်ဟူတၢ်ဝဲန့ၣ်ဒီးတဘျီခီန့ၣ်ဒီး ပသးတမုာ်ဘၣ်. ထံဖိကီၢ်ဖိသံသ့ၣ်တဖၣ်န့ၣ် ကသံဒ်လဲၣ်, ကသံကလီကလီလီၤဧါ. ပသုးမုၢ်သံၣ်ဘိသ့ၣ်တဖၣ်န့ၣ် သံလံန့ၣ်ဒီးမ့ၢ်ကသံကလီကလီလီၤဧါ. တၢ်လၢပမၤအီၤခဲလၢာ်န့ၣ်ဒီး ပှၤလၢအသံသ့ၣ်တဖၣ် ဆှၢလၢအပှၤကလုာ်လၢခံသဘျ့ထီၣ်အဂီၢ်ဒီး ဟ့ၣ်လီၤတ့ၢ်အနီၢ်ခိအသးသမူဒီးပာ်တ့ၢ်အဟံၣ်ဖိဃီဖိ, ပာ်တ့ၢ်အမိၢ်ပၢ်, ပာ်တ့ၢ်အဆွေမျိုးလံ. ပဝဲလၢပအိၣ်တ့ၢ်သ့ၣ်တဖၣ်န့ၣ်ဒီး မ်ပကထံၣ်ဆိစ့ၢ်ကီး ပဒီပုၢ်ဒီဝဲၢ် သုးမုၢ်သံၣ်ဘိလၢဟ့ၣ်လီၤတ့ၢ်သ့ၣ်တဖၣ်အဂီၢ်ဒီး ပကအိၣ်မူဒီးမၤက့ၤလၢအဂ့ၤကတၢၢ်က့ၤ. ပမ့ၢ်စံးလၢ ပတသ့ၣ်ညါဘၣ်, ကပှ့ၤလါလဲၣ် ပှ့ၤကၠိလဲၣ် ပှ့ၤနံၣ်လဲၣ် ပဆၢတ့ၢ်အလုၢ်အပှ့ၤမ့ၢ်တဘၣ်န့ၣ်ဒီး အလီၤဂာ်ဒ် ပဖုသရိာ်မဲခိၣ်ကျၢၢ်ဖုဘီကတိၤတ့ၢ်ဝဲလီၤ. ပှၤပိာ်ဃဲးတသ့န့ၣ် လၢာ်ဒၣ်ထး, ပှၤဂုာ်ဃိတသ့လၢာ်ဂီၤဒၣ်သွၣ်, ပှၤဘျးဆှါတသ့န့ၣ်လၢာ်ဂီၤဒၣ်ဝၣ်လီၤ. ပှၤကညီသံလံ တတကဲထီၣ်တၢ်နီတမံၤဘၣ်. ပှၤကညီသံလံ ပထံပကီၢ်န့ၣ် ပကိးအမံၤတဘူၣ်ဘၣ်. ကီၢ်သူလ့ၤ, ကီၢ်သူလ့ၤပကိးတဘူၣ်ဘၣ်. ပကွဲးလီၤန့ၣ် ပကွဲးလၢဆဲးကထၢၣ်ဖိကီၢ်သူလ့ၤအပူၤကွံာ်ပတဲလံ. ပမ့ၢ်ကတိၤန့ၣ် ပကတိၤလၢ KNLA, KNU ဘျီန့ၣ်ဒီး ပကီၢ်တဘ့ၣ်အမံၤတဖျါဘၣ်. အဃိသတးန့ၣ်ဒီး တၢ်တခါတခါအံၤဒီး ပကလဲၤကျီ ပဟ့ၣ်တၢ်အဒိ ပကလဲၤကျီဝၣ်တဘိ, ဒီးပကတဲပှၤ နကထ့မနုၤလဲၣ်. မ့တမ့ၢ်ဟီန့ၣ် ပကတဲအီၤလၢ ပကဘျးမ့ၢ်ဆူဆါ, မ့တမ့ၢ်ဟီ ပကတဲအီၤလၢပကထ့ချီၣ်, မ့တမ့ၢ်ဟီန့ၣ်ဒီး ပကတဲအီၤလၢပကထ့ဖ့ဂုာ်, မ့တမ့ၢ်ပကတဲအီၤလၢ ပထ့ခိၣ်ဖျီၣ်န့ၣ်လီၤ. ပဝဲပကီၢ်အံၤ ပဂဲၤလိာ်အီၤထဲအံၤဒီး ပကိးအမံၤတဘူၣ်ဘၣ်, ဒီးပတဲပျးပှၤကညီတသ့ဘၣ်, ဒီးအဃိသတးန့ၣ်ဒီး ပတၢ်မၤန့ၣ်ဒီး ပဆၢတဲာ်အီၤ အနံၣ်အသီအနံၣ်အလါအစိၤအလီၤတဘၣ်လၢၤဘၣ်. အဃိသတးန့ၣ်ဒီး ဆၢကတီၢ်ဘၣ်လံလၢ ပကဆၢတဲာ်တၢ်လၢပမၤအီၤအလုၢ်အပှ့ၤတခါခါန့ၣ် မ့ၢ်ပတၢ်မုၢ်လၢ် ဒီးပတၢ်ဆၢထံၣ်လီၤ. ဒီးပဝဲလၢပတဲတၢ်နာ်က့ဒီး တသ့ဖဲအသ့တန့ၢ်ဖဲန့ၣ် ပအိၣ်လၢအဟၢဒၣ်လဲာ်နာ်က့ဒီး မ့တမ့ၢ်နာ်က့တၢ်အလၢပှဲၤလၢပသုးမုၢ်သံၣ်ဘိအဂီၢ်, ပုၢ်ဖိဝဲၢ်ဖိအဂီၢ် မုၢ်ဂၢ်ဖါတံၢ်အဂီၢ်ဘၣ်ဆၣ်နာ်က့ဒီး တသ့ဖဲသ့ပမၤလံ ဒ်ပှၤသးပှၢ်တဲ, စီၤမ့ၢ်တမၤဒိၣ်တမၤဆံး မၤဒ်ယုၢ်ခွဲးအဘုချံ, ဒီးပမၤတ့ၢ်လံ မ့ၢ်တလၢတပှဲၤနာ်က့, နာ်က့တၢ်လၢပမိၣ်န့ၢ်သးလီအဒိၣ်ကတၢၢ်န့ၣ် ပပှၤကလုာ်ဧၢ, သုကမံခ့ဆံးယံာ်လဲၣ်, ဒီးသုကအီၣ်တၢ်သးအုးကိးဆံးယံာ်လဲၣ်, ဒီးသုကဂဲၤဆၢထၢၣ်ဂီၤဂီၤဒီးသုကအီၣ်တၢ်သးအုးကိးဆံးယံာ်လဲၣ်န့ၣ် ပာ်သူၣ်ပာ်သးက့ၤအီၤန့ၣ်တက့ၢ်. တနံၤညါအံၤ တံသုးက့ယဲၢ် ကွၢ်က့ၤတၢ် ဘူးတၢၢ်ဆွ့ၣ်ကိကိၢ်တၢ်ကစီၣ်ပာ်ဖျါထီၣ်ဝဲတခါ ဘၣ်ဃးမီၤဆံသူၣ် ပက့ၤမ့ၢ်က့ၤကနၣ်က့ၤလၢ ခေတ်သစ် Media တၢ်ပာ်ဖျါ ဘၣ်ဃးလၢတဲဝဲဒၣ် ကနီက့ၤဝဲဒၣ် ပှၤမၤလီၤဘၣ်ဃးလၢတၢ်လံၣ်အီၤလၢ online မနုၤမတၤန့ၣ် ဒီးပမ့ၢ်ကနၣ်လၢ ခေတ်သစ် တၢ်ကစီၣ် Media, ခေတ်သစ် Media တၢ်ကစီၣ်န့ၣ် တဲဒၣ် မ့ၢ်ဒၣ်တၢ်လၢပှၤတဲဒၣ်ကီလၢဟးလး မ့ၢ်ဒၣ်တၢ်လၢ မၤဝဲဒၣ်မ့ၢ်လဲၣ် မၤဝဲတၢ်ဘၣ်ကဒၢမဲာ်သးလၢ ထံဖိကီၢ်ဖိကမျၢၢ်အမဲာ်ညါလီၤ. မ့မ့ၢ်တခီန့ၣ်ဒီး ကွဲးအါထီၣ်ဒၣ်လဲာ် ပှၤလၢကဟဲမၤသကိးတၢ် ဆီလီၤဂၢၢ်ကျၢၤက့ၤဝဲတၢ် လၢဆွ့ၣ်ကိကိၢ်ဘၣ်ဃးလၢတၢ်လံၣ်တၢ်လီမ့ၢ်ဂ့ၤ တၢ်ဆါအီၣ် ပှၤကူပှၤကညီတၢ်ဆါအီၣ်ပိာ်မုၣ်ပိာ်မၢၤဂ့ၤ တၢ်မၤမုာ်မၤလၤသးလၢတၢ်ကိးကပၤဒဲးမ့ၢ်ဂ့ၤန့ၣ်ဒီး မၤဂ့ၤထီၣ်တၢ်ဘံၣ်တၢ်ဘၢ မၤကျၢၤထီၣ်မၤမးထီၣ်တၢ်ကဟုကယာ် တၢ်ခဲလၢာ်ခဲဆ့န့ၣ် တၢ်တလီၤဃီၤ တၢ်တဆီတလဲအသးပ့ၤန့ၣ် မၤဂ့ၤထီၣ်က့ၤတၢ်လၢ ခါဆူညါအဂီၢ် လၢကကွဲနုာ်အါထီၣ်ဒၣ်လဲာ်ထံဂၤကီၢ်ဂၤဒၣ်လဲာ်လီၤ. မ့မ့ၢ်လၢ အကပျၢ်က့ၤထံဂၤကီၢ်ဂၤလၢအလံၣ်အီၣ်လီအီၣ်သ့ၣ်တဖၣ်န့ၣ်ဒီး မ့ၢ်ဒၣ်တၢ်တခါလၢသူဝဲဒၣ်တၢ်ကတိၤလၢ တၢ်မၤကဒၢမဲာ်သးဒီး တၢ်မၤကဒါပှၤမဲာ်ဒီးမ့ၢ်ဝဲဒၣ်ကီလၤဟးလၤတၢ်ကစီၣ်န့ၣ်လီၤ. အဃိသတးန့ၣ်ဒီး ဒ်လၢအပူၤကွံာ်တဲလံ တၢ်လၢမီၤဆံသူးန့ၣ် မိၢ်ပှ့ၤန့ၣ် လဲၣ်ဘ့န့ၣ်မိၢ်ပှ့ၤလီၤ. တဆီတလဲအသးဝဲတသ့ဘၣ်. အဃိသတးန့ၣ်ဒီး တနံၤညါအံၤန့ၣ် တၢ်လၢယအဲၣ်ဒိးတဲ ပကပာ်သူၣ်ပာ်သးက့ၤသကိးန့ၣ်တက့ၢ်. ပှၤဒိကနၣ်တၢ်ဖိကိးဂၤဒဲး ဘၣ်ဆိၣ်ဂ့ၤန့ၣ်တက့ၢ်. တၢ်ဘျုးလီၤ. အဝဲမ့ၢ်တံသုးက့ယဲၢ်တဂၤ တၢ်ကွၢ်တၢ်ကနၣ်ဒီးတၢ်ဟ့ၣ်ထီၣ်တၢ်ထံၣ်လီၤ. မ့ၢ်ဘၣ်ဒီးဟံးန့ၢ်ဒီး မ့ၢ်ကမၣ်ဒီးတဲာ်ကွံာ်တက့ၢ်. ပကဲထီၣ်ပှၤကညီတဂၤန့ၣ် ပသ့ခဲလၢာ်ပဘၣ်ခဲလၢာ်တသ့ဘၣ်. ပသ့န့ၢ်ပှၤသ့န့ၢ်ပှၤ ပှၤဘၣ်န့ၢ်ပှၤဘၣ်န့ၢ်ပှၤအိၣ်လီၤ. မ်ယွၤဆိၣ်ဂ့ၤသုကိးဂၤဒဲးတုၤလၢတၢ်လဲၤပှၤဒီးပဝဲဆူန့ၣ်တက့ၢ်. တၢ်ဘျုး.